Hello ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤဒုး လါ August ထီၣ် 1 သီလံနီၤ, 2022 ဒ်အညီနုၢ်အသိးနီၤ, ပကဟဲ update နီၤ တၢ်ကစီၣ်ထံဂုၤကီၢ်ဂၤတၢ်ပိာ်ထွဲသ့ၣ်တဖၣ်န့ၣ်လံ အညီနုၢ်အသိးနီၤနီၤ, တဘျုးမံၤညါနီၤ, အဝဲဒၣ် ပကတဲန့ၢ်လိာ်သးဒီးတၢ်ကစီၣ်လၢယကွၢ်အီၤဒီး original အ link သ့ၣ်တဖၣ်န့ၣ် ဖဲ YouTube တၢ်ဂီၤမူအဖီလာ်ဖဲန့ၣ် အိၣ်ဝဲဒၣ်နီၤ description န့ၣ် မ့မ့ၢ်လၢ Facebook ဒုးယတ share ဝဲဒၣ်အ link ဘၣ်နီၤ, ဒ်အညီနုၢ်အသိး ပကျီန့ၢ်ဝဲဒၣ်တၢ်ဂီၤမူဒီး ပက share န့ၢ်လိာ်သးဒ်အညီနုၢ်အသိးဒီး ပကကွၢ်သကိးဝဲဒၣ်န့ၣ်လီၤနီၤ ဒီပုၢ်ဝဲၢ်. ကဲဝဲဒၣ်ခဲကဲန့ၣ် ယ record ဘၣ်ဝဲဒၣ်ယ news ဘျီ ခီဖျိသးလၢယကဟးအဃိန့ၣ် ယတမၤဝဲဒၣ် live ဘၣ်, ယကပျဲလီၤလၢဆၢကတီၢ်ဘၣ်န့ၣ်လီၤနီၤ. ခီမုၢ်ခီမ့ၢ်သးနသ့ၣ်မ့ၢ်အိၣ်ဒီး ယကဟဲက့ၤကွၢ်လၢလီၢ်ခံဒီး ယကစံးဆၢက့ၤဝဲဒၣ်န့ၣ်လီၤနီၤ. ပကလဲၤကွၢ်ဝဲဒၣ်တၢ်ဂီၤမူတနံၤညါအံၤ တၢ်ဘၣ်ထွဲဘၣ်ဃးအိၣ်ဝဲဒၣ် တၢ်ကစီၣ်တၢ်ပိာ်ထွဲဒ်လဲၣ်ဒ်လဲၣ်န့ၣ်လီၤ ဒီပုၢ်ဝဲၢ်. ဝဲအံၤနီၤ ဖါတံၢ်ပူတ့, သုကထံၣ်ဘၣ်ဝဲဒၣ် ဖါတံၢ်ပူတ့တဲလီၤတၢ်နီၤ. ဖါတံၢ်ပူတ့န့ၣ် အကဲဝဲဒၣ် ဖဲမဟါတနံၤန့ၣ် မ့ၢ်ဝဲဒၣ် Russia ထံသုးမုၢ်ဒိၣ်မုၢ်နံၤနီၤ. ထံသုးမုၢ်ဒိၣ်မုၢ်နံၤန့ၣ် အဝဲဒၣ် စးထီၣ်အိၣ်ထီၣ်အသးနီၤ လၢ 1696 လၢအဝဲဒၣ် Russia အကစီၤပၤ ကိးဝဲဒၣ်မံၤလၢ Peter နီၤ, ကစီၤပၤဂၤန့ၣ် အစိၤလံၤလံၤန့ၣ်လီၤနီၤ. သုးထံတဖုန့ၣ် အိၣ်ထီၣ်ဝဲဒၣ်လၢန့ၣ်ဒီး တနံၣ်တဘျီတနံၣ်တဘျီန့ၣ် အဝဲသ့ၣ်အိၣ်ဝဲဒၣ်ဒီးမုၢ်နံၤဒိၣ်မုၢ်နံၤထီ, ဒီးမဟါတနံၤန့ၣ် မ့ၢ်ဝဲဒၣ်မုၢ်နံၤဒီး အဝဲသ့ၣ်ပျးဝဲဒၣ် ဟးဝဲဒၣ်လီၤဝဲဒၣ် parade နီၤ, လၢထံတကပၤနီၤ, တမ့ၢ်လၢခိတကပၤဘၣ်. နဲၣ်ထီၣ်ဝဲဒၣ်အကျိ နဲၣ်ထီၣ်ဝဲဒၣ်အကဘီ နဲၣ်ထီၣ်ဝဲဒၣ်အသုးလၢထံတကပၤန့ၣ်နီၤ, ဒီဒူၣ်ဒီထၢ အိၣ်ဝဲဒၣ်န့ၣ်လီၤ. ကသုးဘၣ်ဝဲဒၣ်တၢ်ဂီၤမူတစဲးဖိနီၤ. အဝဲဒၣ်ခီဖျိသးလၢယတဲဝဲဒၣ် အဝဲဒၣ်အဝဲသ့ၣ် ပူတ့တဲလီၤတၢ်နီၤ. ပူတ့တဲလီၤတၢ်ဒီးတဲဝဲဒၣ်လၢ နကွၢ်စၢကွၢ် အချံဖိဧါ အချံဒိၣ်ဧါနီၤ, အိၣ်ဝဲဒၣ်ဒီဒူၣ်ဒီထၢနီၤ, နကွၢ်န့ၣ် အသုးဖိသ့ၣ်တဖၣ်န့ၣ်ဆၢထၢၣ်နီၤ. တဲလီၤတၢ်ဒီးတဲလီၤစ့ၢ်ကီးဝဲဒၣ်တၢ်ကတိၤအိၣ်တထံၣ်ဝဲဒၣ်လၢကမၤဂၢၢ်မၤကျၢၤထီၣ်ဝဲဒၣ်, မၤအါထီၣ်ဝဲဒၣ် မၤမးထီၣ်ဝဲဒၣ် သုးလၢထံတကပၤနီၤ. ဘၣ်ဃးလၢထံတကပၤသုးအတၢ်စုတၢ်ကဝဲၤမနုၤမတၤသ့ၣ်တဖၣ်မ့ၢ်နီၤ, ဘၣ်မနုၤအဃိလဲၣ် ခဲခဲန့ၣ် အဒုၣ်အဒါန့ၣ်မ့ၢ်ဝဲဒၣ် NATO ဒီးအမဲရကၤနီၤ, တဂၤဂၤလၢအဲၣ်ဒိးဒိၣ်စိဒိၣ်ကမီၤအဃိသတးန့ၣ်ဒီး ဘၣ်မၤမးထီၣ်ဝဲဒၣ်လီၤ. ဒီးလၢတနံၤညါအံၤန့ၣ် အဝဲဒၣ်တဲဝဲဒၣ်လၢကဟ့ၣ်လီၤဝဲဒၣ်လၢသုးထံတခီပၤန့ၣ်နီၤ, ဒ်အမုၢ်နံၤဒိၣ်တနံၤအသိးဒီး ကဟ့ၣ်လီၤဝဲဒၣ် အကျိဖးဒိၣ်တခါလၢအကိးဝဲဒၣ်မံၤလၢနီၤ Zircon နီၤ, Zircon hypersonic, တၢ်လၢ Zircon hypersonic န့ၣ် ဆူၣ်မးနီၤ. အဝဲဒၣ်ခွံစး အချ့န့ၢ်ဒံးဝဲဒၣ်အကလုၢ်သီၣ်န့ၣ် ခွံစး, ပစံးဒၣ်အဒိနီၤ, နခးတၢ်ခဲခဲန့ၣ် အကလုၢ်သီၣ်ဖဲလီၤနာ်က့ကစၢ်န့ၣ် လဲၤတုၤဖးယံာ်လံ ပိၢ်စၢ်ယဲန့ၣ်နီၤ. အဝဲဒၣ်တဲဝဲဒၣ်ဒ်န့ၣ် တၢ်ကစီၣ်ပာ်ဖျါဝဲဒၣ်နီၤ ပူတ့န့ၣ်, ဒီး မ့ၢ်ဝဲဒၣ်တၢ်ကစီၣ်တခါလၢဒုးဘိးဘၣ်ရၤလီၤစ့ၢ်ကီးဝဲဒၣ်လၢဟီၣ်ခိၣ်နီၤ, ပာ်ဖျါထီၣ်ဝဲဒၣ်, နမ့ၢ်ကွၢ်ထံထံန့ၣ် ဒီပုၢ်ဝဲၢ် နမ့ၢ်ကွၢ်ဃဲဃဲန့ၣ် ဆၢကတီၢ်ခဲကဲန့ၣ်နီၤ, ပှၤလၢအမ့ၢ်ကနၣ်တၢ်ကစီၣ်လီၤန့ၣ် ကသ့ၣ်ညါဝဲလီၤ. ဒီးယဲယကနၣ်တၢ်ကစီၣ်ဒီး ယတဲလီၤကမနုၤကမနုၤအဃိန့ၣ် ယသ့ၣ်ညါ ဖျါသးဒ်လၢအမဲရကၤခဲန့ၣ် အဂံၢ်ဘါစၢ်မးဒီး ပမ့ၢ်တဲဒ်အံၤဒီး တမ့ၢ်လၢယတဲနၤကီး အမဲရကၤတမ့ၢ်ဘၣ်, ဒ်သိးလၢတၢ်ကစီၣ် report အဝဲဒၣ်တၢ်ပာ်ဖျါဝဲဒၣ်အသိးန့ၣ်နီၤ, တၢ်ထိၣ်လီၤဝဲဒၣ်နီၣ်ဂံၢ်တခါတခါန့ၣ် နကွၢ်ပၢၢ်တုၤလၢ nuclear န့ၣ်မ့ၢ်နီၤ, Russia အကတၢၢ်လီၤ. ဒီးအဃိသတးန့ၣ် အလီၤပျံၤစ့ၢ်ကီးနီၤ, အဝဲဒၣ်အမဲရကၤန့ၣ် ခဲကဲန့ၣ် အိၣ်ဒီးတၢ်ဘၣ်ယိၣ်စ့ၢ်ကီးနီၤ, ဒီးထံၣ်ဝဲဒၣ် Russia တၢ်ဟူးတၢ်ဂဲၤအကပၤကပၤန့ၣ်လီၤ. ဒီး Russia တၢ်ဟူးတၢ်ဂဲၤအိၣ်ဒံးတခါဒံးနီၤ ဒီပုၢ်ဝဲၢ်, ယကတဲဟဲကတဲတၢ်ဒုးအဂ့ၢ်ပိာ်ထွဲလၢလီၢ်ခံ ယကတဲဘၣ် Russia တၢ်ဟူးတၢ်ဂဲၤအဃိသတးဒီး ယကတဲတုၤလၢ တဆီတဆီတုၤလၢအဝဲဒၣ်အဝံၤမး ယကဟဲက့ၤတဲက့ၤလၢတၢ်ဒုးတၢ်ယၤအဂ့ၢ်န့ၣ်လီၤ ဒီပုၢ်ဝဲၢ်. ဒီးအတၢ်ဟူးတၢ်ဂဲၤတၢတခါလၢအပာ်ဖျါဝဲဒၣ်တနံၤညါအံၤနီၤ, အဝဲကဆှၢဃီၤဟ့ၣ်လီၤသူဝဲဒၣ် အသုးထံသ့ၣ်တဖၣ်န့ၣ် လၢကျိဖးဒိၣ်လၢကိးဝဲဒၣ် Zircon missile hypersonic ချ့န့ၢ်ဝဲဒၣ်အကလုၢ်န့ၣ်ခွံစးန့ၣ်လီၤ. ဘၣ်မနုၤအဃိလဲၣ် ကအိၣ် ready သးတၢ်မ့ၢ်သီၣ်တၢ်နီၤ ဒုၣ်ဒါမ့ၢ်ခးဒီးကမၤနၢၤတၢ်ကမၣ်အဂီၢ်န့ၣ် Russia န့ၣ် ခဲခဲအခိၣ်နူာ်ဂ့ၤမးနီၤ, အဝဲဆီလီၤသးတလံၣ်လီၤနီၤ, အဝဲမၤလိသးတၢ် ဂုာ်ကျဲးစၢးမၤလိသးဒီးမၤလဲၤထီၣ်လဲၤထီတၢ်အါမးနီၤ. ဒီးအတၢ်ဟူးတၢ်ဂဲၤခံခါတခါန့ၣ်နီၤ တနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢဒီပုၢ်ဝဲၢ် Arctic နီၤ, တၢ်လၢ Arctic န့ၣ် ပသ့ၣ်ညါလၢပီၣ်လဲၣ် Arctic န့ၣ် အဝဲဒၣ် တၢ်ချံၣ်တၢ်ဖးန့ၣ်ညါန့ၣ် တဲမးတသ့လၢၤဘၣ်နီၤ, ထံမးတကဲထံဘၣ် ထံကဲယံၤကဲ, ဒီးအဝဲတၢ်လီၢ်လၢပီၣ် Arctic တပၤန့ၣ်နီၤ, ဒီးအဝဲဒၣ်မ့ၢ်ဝဲဒၣ် တၢ်လီၢ်တဘ့ၣ်လၢအခီၣ်ထံးခါလံၤလံၤန့ၣ် ပှၤတပီစ့ၢ်မုၢ်စါ တၢ်ချံၣ်ရၣ်နီၤ, မတဂၤလၢကလဲၤအိၣ် ပှၤတလဲၤအိၣ်နီတကီဘၣ်, ပှၤတလီၤကီအါဘၣ်မ့ၢ်နီၤ, မ့ၢ်တဲန့ၣ် ပှၤလၢ Arctic န့ၣ် ဘၣ်မနုၤအဃိလၢပှၤတလီၤကီလဲၣ်နီၤ, တၢ်ချံၣ်အဃိန့ၣ်, ဒီးထံကီၢ်လၢအအိၣ်ဝးတရံးဒ်သိးပသ့ၣ်ညါနီၤ Canada, America နီၤ, Netherlands, Iceland, Norway, Russia နီၤ, အဃိသတးန့ၣ် အဘၣ်ထွဲဝဲဒၣ်ဂၤစဲးဂၤစဲးနီၤ, ဒီးအဝဲဒၣ် Arctic တဘ့ၣ်န့ၣ်, ဒီးအဘၣ်ထွဲဝဲဒၣ်ဂၤစဲးဂၤစဲးအဖီခိၣ်န့ၣ်န့ၣ်, ပှၤလၢအဘၣ်ထွဲဝဲဒၣ်ဘူးကတၢၢ်ဒီးအါကတၢၢ်န့ၣ် အဝဲဒၣ် Russia, 100 မျးကယၤန့ၣ် Russia ဘူးဒီးအီၤန့ၣ် 60 မျးကယၤညါနီၤ. မ့ၢ်လၢကီၢ်လၢ်ဂၤန့ၣ် ဘူးန့ၣ်ဂ့ၤ တဲဝဲဒၣ်အတၢ်ကၠီၤစူၤယံၤဒံးနီၤ. အဝဲဒၣ်တၢ်ကစီၣ်တဲဝဲဒၣ်မ့ၢ်နီၤ တမ့ၢ်ယတဲဘၣ်. ဒီးတနံၤညါယကွၢ်န့ၣ် တဲဝဲဒၣ်က့န့ၣ် အဖီခိၣ်န့ၣ်နီၤ တဲဝဲဒၣ်လၢခီပညီပှၤလၢ RT န့ၣ် Russia န့ၣ် အဝဲဒၣ်ခဲခဲန့ၣ်နီၤ မၤဝဲဒၣ်ဒ်လဲၣ် ဆှၢဃီၤဝဲဒၣ်အသုး ဆှၢဃီၤဝဲဒၣ်အသုးသ့ၣ်အချံသ့ၣ် လၢအတၢ်လီၢ်န့ၣ် အိၣ်ပာ်တတီၤလံနီၤ. Russia န့ၣ် အဝဲဒၣ်အတၢ်လီၢ်အိၣ်ပာ်တတီၤလံ အကိးလီၤဝဲဒၣ်မံၤလၢ Alexandra နီၤ. အသုးသ့ၣ်သ့ၣ်တဖၣ်န့ၣ် အတၢ်လီၢ်သ့ၣ်တဖၣ်န့ၣ် အိၣ်ပာ်လၢညါ ယတဲတၢ်ကစီၣ်ဖးယံာ်လံ တဘျုးလါလံ အိၣ်တဘိနီၤ. တနီၣ်လၢၤဘၣ် အဝဲဒၣ်ဖဲန့ၣ် ပကတဲလဲၣ် အဝဲသ့ၣ် သ့ၣ်ညါဝဲဒၣ်လၢပှၤလၢ RT ဘၣ်မနုၤလဲၣ် ခဲခဲန့ၣ် ဟီၣ်ခိၣ်န့ၣ် အကိၢ်ထီၣ်ယၤ အကိၢ်သွးထီၣ်ဘျီန့ၣ် ယံၤကဲန့ၣ် ပှံၢ်ထီၣ်ဘျီန့ၣ် အကဲထီၣ်ထံနီၤ. ဘျီန့ၣ်န့ၣ် ပီၣ်လဲၣ်မဲာ်ဖံးခိၣ် level န့ၣ်ထီၣ်နီၤ high ထံဒိၣ်ဃိၣ်ယွၤဖဲလဲၣ်ဖဲလဲၣ် မနုၤမတၤနကွၢ်အံၤနီၤ Arctic အံၤန့ၣ် တကးဘၣ်တလီၢ်ကဝီၤအန့ၣ်န့ၣ် Putin န့ၣ် အဝဲ Russia န့ၣ် လဲၤဆီလီၤပာ်နီၣ်တယၢ် အတၢ်လီၢ်တတီၤအကိးဝဲဒၣ်လၢ Alexandra နီၤ. ယတဲလၢညါတဘျီလၢတၢ်ဂ့ၢ်တခါအံၤ ယက့ၤ record တကဲလၢၤဘၣ်. အဝဲဒၣ်ကထီထီၣ်လီၤ တၢ်လီၢ်တခါအံၤနီၤ အဝဲဒၣ် Russia ဒၣ်ကိးဝဲဒၣ်မံၤလၢ Alexandra နီၤ. မ့ၢ်ဝဲဒၣ်သုးတၢ်လီၢ်ခဲခဲန့ၣ် မၤအါထီၣ်မၤလဲၢ်ထီၣ်ဝဲ သ့ၣ်ညါဝဲဒၣ်တၢ်လီၢ်ဖဲဖဲန့ၣ် ထံ sorry ခီဖျိတၢ်ကိၢ်ဒိၣ်အဃိန့ၣ် Arctic န့ၣ် အဝဲဒၣ်ဟီၣ်ယံၤကဲန့ၣ် ပှံၢ်ပှံၢ်လီၤ အဝဲလီၤဖျိးဝံၤတက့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 နီၤ. ယံာ်လီၤကကဲထီၣ်ထံနီၤ. ဘျီန့ၣ် အဝဲသ့ၣ်န့ၣ် တၢ်တိာ်အိၣ်နီၤ မၤတၢ်သ့မး sorry ဘၢဖျိဝဲဒၣ်ကျဲနီၤ. ဒီးလၢ Arctic တဘ့ၣ်အဖီလာ်န့ၣ်နီၤ အဝဲဒၣ် Russia သ့ၣ်ညါဝဲဒၣ်လၢရ့ၣ်နီၣ်သိအိၣ် တၢ်ထူးတၢ်တီၤအိၣ်တဘျုးမံၤညါနီၤ. မုၢ်တနံၤလၢခဲကအုန့ၣ် Arctic တဘ့ၣ်န့ၣ် တၢ်ကဘၣ်လူၢ်လီၤအသးကဒီးဒီး တၢ်ဒုးတၢ်ယၤန့ၣ် ကအိၣ်ထီၣ်ဝဲဒၣ်သ့သ့လၢတၢ်လူၢ်လီၤသးဒီး Arctic တဘ့ၣ်အံၤန့ၣ်လီၤ. ခဲခဲအံၤန့ၣ် တချုးလၢပှၤလဲၤနီတဂၤဒံးဘၣ်န့ၣ် Russia န့ၣ် အလဲၤဆိဝဲ မၤသးဒ်သိးပတဲဝဲဒၣ် နလဲၣ် ဒ်သိးထွံၣ်န့ၣ်နီၤ, ထွံၣ်န့ၣ် အဝဲဟးဆှၣ်လီၢ်ဘျီဒီး အဝဲမ့ၢ်ဆံၣ်ဆါလီၤန့ၣ် နဘၣ်သ့ၣ်ညါ အတဲဘၣ်ဝဲဒၣ်အသကိးလၢအဂၤန့ၣ် အဝဲယဆံၣ်ဆါလီၢ်တတီၤ ယတၢ်လီၢ်နီၤ ယဟဲဆှၣ်ပာ်ဝံၤလံနီၤ အပိစၢ်ကဲန့ၣ်မ့ၢ်နီၤ. ခဲန့ၣ် အဝဲလဲၤမၤဆိဝဲဒၣ် Arctic တဘ့ၣ်န့ၣ် မ့ၢ်ဖျိမ့ၢ်န့ၢ်မ့ၢ်မုၢ်တနံၤမ့ၢ်နီၤ မ့ၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်နီၤ အဝဲဒၣ်န့ၣ် မ့ၢ်ဘၣ်ဆှၢဝဲဒၣ်သိကျိၤသ့ၣ်မတၤသ့ၣ်လၢထံကီၢ်ဂၤန့ၣ် ဒ်သိးသုတလဲၤခီဖျိဘၣ်ကီၢ် Europe လၢတဂ့ၤ ကီၢ် Germany လၢတဂ့ၤ မတၤမတၤသ့ၣ်တဖၣ်န့ၣ်ဧါနီၤ. အဝဲဒၣ်မ့ၢ်မနုၤဃိလဲၣ် ခီဖျိလၢဘၣ်လဲၤခီဖျိဝဲဒၣ်ကီၢ်တဘ့ၣ်အဃိန့ၣ် တၢ်ဖုၣ်ထီၣ်လီၤလီၤ တၢ်တဃူတဖိးမ့ၢ်အိၣ်ထီၣ်ဒီး ကဲထီၣ်တၢ်ကီတၢ်ခဲ လၢတၢ်စဲန့ၣ်အဃိန့ၣ်နီၤ ကျဲတခါအံၤန့ၣ် ကမၤဖျိဆူမဲာ်ညါနီၤ. အလၢ်လၢ်အိၣ်ထီၣ်တၢ်ယံၤကဲပှၢ်လီၤ ယွၤလီၤယွၤလီၤ ယံၤလီၤ ကကဲထီၣ်လီၤဝဲဒၣ်လၢ ပီၣ်လဲၣ်လီၤနီၤ. ကဲထီၣ်ပီၣ်လဲၣ်န့ၣ် အဝဲသ့ၣ်ကမၤဝဲဒၣ်တၢ်ကျိၤ မ့ၢ်စံးဘှီယဲၢ်ကျိၤ ကလဲၤဆီလီၤဝဲဒၣ်တၢ် ဒီးခဲခဲန့ၣ် လဲၤဆှၢဃီၤဝဲဒၣ်အကါသုးသ့ၣ် အကဘီသ့ၣ် အကျိဖးဒိၣ်သ့ၣ် အိၣ်ပာ်ဒီဒူၣ်လံနီၤ. ကတီၤထီၣ်အသးလၢမုၢ်တနံၤန့ၣ် အဝဲဒၣ်တၢ်ဒုးတၢ်ယၤမ့ၢ်အိၣ်ထီၣ်ဒီးအဒုၣ်အဒါန့ၣ်နီၤ ကအိၣ်လၢ Arctic ပာ်ဒီးအိၣ်ပှၤလဲၣ်သုးအိၣ်ပီၣ်လဲၣ်ဂီၤ အဝဲဟးဆီလီၤဃာ်အကွဲး အဲၣ်ဒိးဒိၣ်စိဝဲနီၤ. ဒ်သိးယတဲန့ၣ်လီၤနီၤ Russia န့ၣ် အဲၣ်ဒိးဟဲက့ၤကၠီၤကဒါက့ၤ communist အစိၤန့ၣ် မၤဝဲလၢကျဲဘိဘိ နကွၢ်တၢ်လီၢ်တတီၤဘၣ် တလဲၤအိၣ်နီတဂၤဘၣ် တၢ်ချံသံပဲာ်သံတၢ်အိၣ်နီတမံၤဘၣ်နီၤ. အဝဲသ့ၣ် Russia န့ၣ် နကွၢ်လဲၤတ့ထီၣ် company လဲၤတ့ထီၣ်မနုၤမတၤ တၢ်ဖံးတၢ်မၤဝဲၤလီၢ်သ့ၣ်မနုၤသ့ၣ်နီၤ မၤဝဲလီၤ ပတလဲၤနီတဂၤဒံးဘၣ် အဝဲလဲၤဆိကတၢၢ် ဒီးလၢတၢ်ကဲကဲန့ၣ်အဃိန့ၣ် အဝဲဒၣ်အမဲရကၤန့ၣ် ဘၣ်ယိၣ်တၢ်စ့ၢ်ကီးနီၤ လၢခဲကအုဒီးတဲဝဲဒၣ်လၢခီပညီ Putin န့ၣ် ကတဲဒီးဝဲလၢ Arctic တဘ့ၣ်ကဲသးတၢ်နီၤ တၢ်ဘၣ်မနုၤလဲၤဆိ လဲၤဆီလီၤနီၣ်တယၢ် လဲၤဆီလီၤအကိာ်မုၢ်ကိာ်မုၢ်နံၤဖဲန့ၣ်န့ၣ် တၢ်ဖံးတၢ်မၤလီၢ်ဖဲန့ၣ်နီၤ ကတဲဝဲဒၣ် အဝဲဒၣ်အမဲရကၤန့ၣ် ဘၣ်ယိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးနီၤ ဒ်သိးပတဲန့ၣ် ကီၢ်လၢအအိၣ်ဝးတရံးအီၤသ့ၣ်တဖၣ်န့ၣ်က့န့ၣ် မုၢ်တနံၤန့ၣ် ကဘၣ်လူၢ်လီၤသး ဘၣ်မနုၤဃိလဲၣ် အဝဲဘၣ်ထွဲခဲခဲန့ၣ် ဘၣ်ထွဲဝဲဒၣ်ကီၢ်တရၢန့ၣ်န့ၣ် ဒ်သိးပထံၣ်အံၤဒီပုၢ်ဝဲၢ်နီၤ အဝဲဘၣ်ထွဲဒၣ်ကီၢ်တရၢ ဒ်သိးယတဲမုၢ်ကန့ၣ် အဝဲဒၣ် Norway, Canada မ့ၢ် အမဲရကၤ Iceland တရၢန့ၣ်မ့ၢ်နီၤ တၢ်တရၢန့ၣ် အိၣ်ဘူးဝးတရံးဖဲန့ၣ်ဖီခိၣ်န့ၣ် ကလူၢ်လီၤဒီးအသးလၢ Arctic တဘ့ၣ်လီၤ. နာ်က့ဆိကမိၣ်လၢပစိၤဒုတဘၣ်ဒံးဘၣ် တစိၤဒုတဘၣ်ဒံးဘၣ်နီၤ. ဘၣ်ဆၣ်သနာ်က့န့ၣ် Russia န့ၣ်နီၤ အတၢ်တိာ်အိၣ်ဝဲဒၣ်ဖဲ 2030 နီၤ 2030 န့ၣ်နီၤ အတၢ်ကဘၣ်ကဲထီၣ်လိၣ်ထီၣ်ဝဲနီၤ အကတ့ထီၣ်ဝဲဒၣ်ကိာ်မုၢ်ဒူကိာ်မုၢ်နံၤ တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ယံၤကဲသ့ၣ်တဖၣ်န့ၣ် ကကဲထီၣ်ထံလီၤန့ၣ် အဝဲသ့ၣ်လဲၤတၢ်က့ၤတၢ်ကညီန့ၣ်လီၤနီၤ. တကဲဝဲဒၣ်ယံၤကဲလၢၤဘၣ် ဘၣ်မနုၤဃိလဲၣ် လၢ်လၢ်အိၣ်ခဲကဲ environment ကိၢ်သွးထီၣ် ဟီၣ်ခိၣ်ကိၢ်သွးထီၣ်ဒီး ယံၤကဲထံသ့ၣ်တဖၣ်န့ၣ် ပှံၢ်လီၤနီၤ ကဲထီၣ်ထံဒီး ပီၣ်လဲၣ်မဲာ်ဖံးခိၣ်န့ၣ် level high ထီၣ်နီၤ ဒီးအဝဲဒၣ်လၢအဆိကမိၣ်ပာ်စၢၤဝဲအဃိန့ၣ်နီၤ ခဲကဲန့ၣ် အတၢ်ဟူးတၢ်ဂဲၤအသီတခါနီၤ. အဝဲန့ၣ်ဒီးယံၤတစဲးဖိဒံးနီၤ ဒီပုၢ်ဝဲၢ်ဒ်သိးပတဲန့ၣ် ကဘၣ်တပျၢ်ဒံး ကဘၣ်တပျၢ်နာ်က့ဒီး အဝဲပဒုးသ့ၣ်ညါလိာ်သးနီၤ ခဲကဲန့ၣ် တၢ်ဒုးတၢ်အ့ၣ်လိာ်သးဝးလိာ်သး ကအိၣ်ဒီးတၢ်လူၢ်လိာ်သးဒီး Arctic တဘ့ၣ်န့ၣ်လီၤ. ဘၣ်မနုၤဃိလဲၣ် ဘၣ်ထွဲဘၣ်ဃးဒီးကီၢ်တဘျုးဘ့ၣ်ဒီး ခဲကဲန့ၣ် Russia န့ၣ် လဲၤဆံၣ် ဒ်သိးလၢထွံၣ်န့ၣ် လဲၤဆံၣ်ဆါပာ်စၢၤဝဲ လဲၤကွၢ်နီၣ်ပာ်စၢၤဝဲလံအဃိသတးန့ၣ်နီၤ ဆူမဲာ်ညါန့ၣ် ကလူလီၤဝးလီၤဒီးအသးန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်အဂၤတခါဒ်န့ၣ်လီၤနီၤ. ဒီးပကလဲၤဒီးတၢ်ဂ့ၢ်လၢအဂၤတခါနီၤ ဒီပုၢ်ဝဲၢ် တနံၤညါအံၤန့ၣ် အကဲဝဲဒၣ်လၢ ပီၣ်လဲၣ်သူတခီပၤလၢတၢ်အိးထီၣ်န့ၢ်ဝဲဒၣ်တၢ်ဆှၢဝဲဒၣ်တၢ်ချံတၢ်သၣ်သ့ၣ်တဖၣ်န့ၣ် ချံစးထီၣ်ဟးဝဲဒၣ်တဘ့ၣ်လံနီၤ. ချံတဘ့ၣ်န့ၣ် တီဝဲဒၣ်တၢ်ချံတၢ်သၣ်သ့ၣ်တၢ် ထီမုၢ်ထီနီၤတရၢန့ၣ်မ့ၢ်နီၤ လၢပှၤဆှၢညီနုၢ်ဝဲတရၢန့ၣ် အတၢ်န့ၣ် တဲဝဲဒၣ် 26,000 ဘျဲၣ်တၢ်နီၤ လဲၤဝဲဒၣ်ဆူ ဝ့ၢ်လၤဘၤနိၣ်နီၤ ကီၢ်လၤဘၤနိၣ်န့ၣ်လီၤ ဝ့ၢ်လၤဘၤနိၣ် လၢန့ၣ်လီၤ. နာ်က့ဘၣ်ဆၣ်သနာ်က့န့ၣ် တချုးလၢအလဲၤဘၣ်န့ၣ် ဟးထီၣ်ပီၣ်လဲၣ်သူ ကဘၣ်လဲၤဆဲးဝဲဒၣ်ဖဲ Turkey, Turkey ကဘၣ်ဆဲးကွၢ်ဝဲဒၣ် တၢ်ဘံၣ်တၢ်ဘၢ တီမနုၤတီမတၤနီၤ လဲၤက့ၤခဲလၢာ်ခဲဆ့ဒ်အညီနုၢ်အဝဲသ့ၣ်အၢၣ်လီၤသးအသိးန့ၣ် စးထီၣ်လဲၤဝဲဒၣ်တဘ့ၣ်လံန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးအဝဲဒၣ် တနံၤညါအံၤစ့ၢ်ကီးန့ၣ် ဒီပုၢ်ဝဲၢ် Ukraine နီၤ Ukraine န့ၣ် အဝဲဒၣ် တဲထီၣ်စ့ၢ်ကီးဝဲဒၣ်လၢတၢ်ကစီၣ်ပူၤတသီခံသီလံနီၤ တဲဝဲဒၣ်လၢမၢဝဲဒၣ်အထံဖိကီၢ်ဖိ အိၣ်ဝဲဒၣ်လၢတၢ်ဒုးဆိၣ်လီၢ်ခံလၢ Donetsk မ့ၢ်ဂ့ၤ မ့ၢ်ဝဲ Donetsk မ့ၢ်ဂ့ၤနီၤ လၢ Kyiv မ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ် ကဘၣ်ဃ့ၢ်ထီၣ်ကွံာ်တချုးလၢတၢ်ဂၢၢ်ခးဟဲတုၤဘၣ်န့ၣ် ဘၣ်မနုၤဃိလဲၣ် တၢ်ခဲ gas အလီၢ်သ့ၣ် တၢ်ဆှၢဝဲ မ့ၢ်ဝဲ တၢ်ဆှၢဝဲဒၣ် gas အလီၢ်သ့ၣ်မနုၤသ့ၣ် တၢ်မၤဟးဂူာ်ဟးဂီၤကၠီလံ ဖဲခူပူၤန့ၣ် တအိၣ်ယီၤယီၤလၢၤဘၣ်. အဃိန့ၣ် တချုးလၢတၢ်ဟးဂီၤဘၣ်န့ၣ် သုဘၣ်ကဲထီၣ်ဒိၣ်ခဲသ့ၣ်နီၤ သုဘၣ်စံၣ်ဆိ, သုတစံၣ်ဆိတၢ်မ့ၢ်ဂၢၢ်န့ၣ် နဒွးဘၣ်လီၤ snow လီၤန့ၣ် စံၣ်တညီတဘှါလၢမတဂၤမးတလဲၤမၤဃုာ်နၤဘၣ်. ဖဲလၢအဝဲ weather ဂဲၤဆၢထၢၣ်န့ၣ်ဒီး တၢ်ဒုးန့ၣ်ကဝံၤဆံးလဲၣ် တသ့ၣ်ညါဘၣ်. စံၣ်ဆိအီၤဒီး အဝဲဒၣ်ဘၣ်မနုၤဃိလဲၣ် Ukraine အိၣ်ဒီးတၢ်ပာ်သးလၢကဟဲက့ၤထီၣ်ကဒါက့ၤ အတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ဒုးကဆူၣ်နီၤ. ဒီးတၢ်ဒုးကဆူၣ်လၢတၢ်ဆဲန့ၣ်အဃိန့ၣ် မၢဝဲဒၣ်ထံဖိကီၢ်ဖိန့ၣ် ဂုာ်ကျဲးစၢးစံၣ်ဒီးမ့ၢ်ချ့န့ၣ်လီၤ. တချုးလၢတၢ်ဂၢၢ်ခီဆၢကတီၢ်ဘၣ်န့ၣ်လီၤ. အဝဲဒၣ် Zelenskyy န့ၣ် ဃ့စ့ၢ်ကီးဝဲဒၣ် ထံဂုၤကီၢ်ဂၤလၢကမၤစၢၤအါထီၣ်ဒီးကျိဖးဒိၣ်သ့ၣ်တဖၣ်န့ၣ် ဆှၢကဒါက့ၤ ဆှၢအါထီၣ်ဝဲဒၣ်န့ၣ်လီၤ. ဒ်သိးပတဲလီၤ ကထီၣ်ကဒါဝဲဒၣ်ဝ့ၢ်ခၢၣ်စီန့ၣ်လီၤ. ဒီးဖဲန့ၣ်န့ၣ် အကျိဖးဒိၣ်လၢ Germany ဆှၢန့ၢ်အီၤဝဲဒၣ် howitzer ခါန့ၣ် နွံခိၣ်န့ၣ် အဟးဂီၤကွံာ်ဝဲ တန့ၢ်သူဘၣ်ဝဲဘၣ်နီၤ. အတန့ၢ်သူဘၣ်ဝဲန့ၣ် တမ့ၢ်လၢ Russia မၤဟးဂီၤတၢ်တမ့ၢ်ဘၣ် ခီဖျိလၢအဝဲသ့ၣ်န့ၣ် သူဝဲဒၣ်ဒီးအ hardware တမၤတၢ်ဘၣ် တဲဝဲဒၣ်အက့အခီတရၢန့ၣ်မ့ၢ်နီၤ. အတၢ်တမၤတၢ်ဘၣ်အဃိသတးန့ၣ်ဒီး ဘၣ်လဲၤဆှၢက့ၤဝဲဒၣ်လၢ Poland ဒီးကဘှီဝဲဒၣ်အဂီၢ်န့ၣ်လီၤ. ဒီး Poland န့ၣ် ကဘၣ်ဘှီန့ၢ်အီၤန့ၣ်လီၤ. အဃိဒီးကတံာ်တာ်ထီၣ်ဒီး တၢ်ဒုးအဆၢကတီၢ်အံၤန့ၣ် အဝဲလိၣ်ဘၣ်ဝဲဒၣ်လၢ ထံဂုၤကီၢ်ဂၤသ့ၣ်ကဆှၢအါထီၣ်တၢ်စုတၢ်ကဝဲၤန့ၣ်လီၤ. တၢ်မၤသးဒ်အံၤနီၤ ဘၣ်မနုၤအဃိလၢ NATO သ့ၣ် ကီၢ်ယူရိတနီၤသ့ၣ် အမဲရကၤသ့ၣ်န့ၣ် ကဘၣ်မၤစၢၤဝဲဒၣ် Ukraine တၢ်ဒုးတဘျီညါအံၤလၢပျဲစုပျဲခီၣ်တသ့ဘၣ်လဲၣ်နီၤ. မ့မ့ၢ်ဒ်သိးလၢပှၤအါဂၤဒီး တၢ်ဆိကမိၣ်ယဲလဲၣ်တသ့ၣ်ညါဘၣ် နာ်က့လၢတၢ်ကစီၣ်ပာ်ဖျါဝဲဒီး NATO သ့ၣ်ဒီးကီၢ်လၢအမၤစၢၤဝဲဒၣ် Ukraine ခဲခဲအံၤန့ၣ်နီၤ Ukraine တမ့ၢ်ဝဲဒၣ် EU member ဘၣ် တမ့ၢ်ဝဲဒၣ် NATO member ဘၣ်. ဘၣ်မနုၤအဃိလၢတၢ်ဘၣ်မၤစၢၤအီၤလဲၣ်နီၤ ရှဲရှဲလီၤဒီပုၢ်ဝဲၢ် ခီဖျိသးလၢ Ukraine န့ၣ် အဒုးတၢ်လၢ democracy အဂီၢ်နီၤ. အဒုးတၢ်လၢ democracy အဂီၢ်အဃိန့ၣ် နကဲ democracy န့ၣ် ဘၣ်အါပ့ၤလိာ်သးလီၤနီၤ. အဃိသတးန့ၣ်နီၤ ဒုးတၢ်လၢအနီၢ်ကစၢ်ကဲထီၣ်ဝဲဒၣ်ထူၣ်ဖျဲးဒီးနီၤ ကအိၣ်ဝဲဒၣ်ဒ်သိး democracy တၢ်ပၢ ဒီးဒ်န့ၣ်အသိး democracy ထံကီၢ်လၢလီၢ်ခံသ့ၣ်တဖၣ်န့ၣ် တၢ်သုဆူမဲာ်ညါ တၢ်သုတလဲၤတူၢ်ဘၣ်အီၤ ထီၣ်ဘၣ်အီၤ ကလဲၤခွဲးဘၣ်အီၤတဂ့ၤအီၤန့ၣ် ခဲက့န့ၣ် အိၣ်ခၣ်အသးလၢ Ukraine အဃိန့ၣ်နီၤ ကဘၣ်မၤစၢၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ. ဒီးတနံၤညါအံၤန့ၣ် အဝဲဒၣ် Russia ခးဃီၤဝဲဒၣ်ကျိဖးဒိၣ် ကျိဖးဒိၣ်လၢဝ့ၢ်ခၢၣ်စီ လီၤတဲာ်ဘၣ်ဝဲဒၣ်ပှၤဒူဖိသဝီဖိဟံၣ်ဖိဃီဖိဒီဒူၣ်ဒီထၢဖဲန့ၣ်နီၤ. ဒီးသံဝဲဒၣ်တဂၤန့ၣ်လီၤ. အဝဲဒၣ်အဂၤတမံၤအီၤဒ်န့ၣ် အဂၤတခါအီၤဒ်န့ၣ်နီၤ ခးစ့ၢ်ကီးဝဲဒၣ်ကျိဖးဒိၣ်လၢဝ့ၢ်တဖျၢၣ်လၢကိးဝဲဒၣ်အမံၤလၢ ဝ့ၢ်တဖျၢၣ်ဒီးကိးကဒီးဝဲမံၤလဲၣ်, အဝဲဒၣ် မဟါကအုတဖျၢၣ်န့ၣ်မ့ၢ် လၢအခးလီၤဝဲဒၣ် တၢ်ဖဲ တဝ့ၢ်တဖျၢၣ်ဃီဖဲအခးလီၤတၢ်လၢ ပကတဲလဲၣ် ထီၣ်မဟါဖျၢၣ်န့ၣ်မ့ၢ် ဝ့ၢ်တဖျၢၣ်န့ၣ်န့ၣ်နီၤ, အကိးဝဲဒၣ်မံၤန့ၣ် ယတိၢ်နီၣ်တဘၣ်လၢၤဘၣ်, ဆ့မတၤယကွဲးနီၣ်ဝဲဃုတဘၣ်လၢၤဘၣ်, ဖဲဖဲန့ၣ်ဒီး အဝဲဒၣ်ဘၣ်ဝဲဒၣ် လီၤတဲာ်ဘၣ်ဝဲဒၣ် သထ့အဟံၣ်တဖျၢၣ် အဘၣ်ဝဲဟံၣ်ဒီဒူၣ်ညါ ဘၣ်ဆၣ်သနာ်က့ လၢအကျါန့ၣ် လဲၤပၣ်ဃုာ်ဝဲဒၣ်သထ့တဂၤအဟံၣ်မ့ၢ်နီၤ, သထ့တဂၤန့ၣ် အသးအိၣ်ဝဲဒၣ် 70 ဒီး သထ့တဂၤန့ၣ် အသးအိၣ်ဒီးဝဲဒၣ်ပှ့ၤနံၣ်န့ၣ် 74 နံၣ်အီၤ ဝ့ၢ် Nikolaev အိၣ်လၢဝဲဒၣ်လၢဝ့ၢ် Nikolaev နီၤ, သထ့တဂၤန့ၣ် အသးအိၣ်ဝဲဒၣ် 74 နံၣ်, အမံၤဝဲဒၣ်လၢ Oleksiy နီၤ, မ့မ့ၢ်လၢအမါန့ၣ်မံၤလၢ Rasa, ဒီးမိၢ်ဝဲခံဂၤန့ၣ် သံဝဲဒၣ်တဘျီဃီ ဖဲလၢကျိဖးဒိၣ်လီၤတဲာ်ဘၣ်အဟံၣ်န့ၣ်လီၤ. ဒီး Zelenskyy တဲစ့ၢ်ကီးဝဲဒၣ်လၢ သထ့တဂၤအတၢ်သံန့ၣ် မ့ၢ်ဝဲဒၣ်တၢ် lose မ့ၢ်နီၤ, တၢ်လီၤမၢ်တၢ်ရှုံးတၢ်ဟးမၢ်လၢ Ukraine အကီၢ်အဂီၢ်ညါ, ဘၣ်မနုၤအဃိလဲၣ် တမ့ၢ်သထ့ဖိသၣ်ဘၣ်, သထ့ဖးဒိၣ်လၢကီၢ်တဘ့ၣ် သထ့ဂၤန့ၣ် အမူအဒါန့ၣ် မၤဝဲဒၣ်ဒ်သိးလၢ အပှ့ၤစၢၤဝဲဒၣ် Ukraine အတၢ်ချံတၢ်သၣ်သ့ၣ်တဖၣ်န့ၣ် ဘျီဒုန့ၣ် ကိးဆါနီၤ အဝဲဒၣ် export ဝဲဒၣ်ဆူထံဂုၤကီၢ်ဂၤနီၤ, မၤမူဒါဖးဒိၣ်ညါနီၤ, ဒီးတနံၣ်တနံၣ်န့ၣ်နီၤ မၤစၢၤဘၣ်ဝဲဒၣ် Ukraine အကီၢ်န့ၣ် လၢတၢ်ဟဲနုာ်ခီဖျိလၢအဝဲတၢ်အ company တဖျၢၣ်န့ၣ်လီၤ. အ company တဖျၢၣ်န့ၣ် ကိးဝဲဒၣ်မံၤလၢ Nibulon နီၤ, company နီၤ ပှ့ၤတၢ်ချံတၢ်သၣ် ဘျီန့ၣ် export နီၤ ဆှၢဝဲဒၣ်ဆူထံဂုၤကီၢ်ဂၤ, ခီပညီန့ၣ် ပှ့ၤစၢၤဝဲဒၣ် Ukraine အထံ တၢ်ပသးလၢဆှၢခီနီၤ မ့ၢ်တၢ်ဟဲနုာ်လၢထံဖိကီၢ်အဃိန့ၣ်နီၤ Zelenskyy ပာ်ဖျါဝဲဒၣ်တၢ်သးတမုာ်ဘၣ်နီၤ, အဃိန့ၣ် losing အဝဲဒၣ် the rich billionaire နီၤ, ပှၤသထ့ဖးဒိၣ်လၢ Ukraine ကီၢ်ပူၤတဂၤန့ၣ် မ့ၢ်တၢ်လၢအရှုံး မ့ၢ်တၢ်လၢအ ဃၣ်ဖးဒိၣ်ညါမ့ၢ်နီၤ တဲဝဲဒၣ်ဒ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢမဟါကအုဝ့ၢ်တဖျၢၣ်လၢတၢ်ခးလီၤဝဲဒၣ် tank တဖျၢၣ်န့ၣ်နီၤ Russia ပာ်ကမၣ်လၢ Ukraine ခး Ukraine ပာ်ဝဲဒၣ်လၢ Russia ခးနီၤ လၢတၢ်ဒ်အံၤဒ်န့ၣ်အဖီခိၣ်န့ၣ်နီၤ Russia မၢဝဲဒၣ်ပှၤ EU ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤလီၤကွၢ်လၢနမဲာ်ချံ လဲၤဆဲးကွၢ်မ့ၢ်ကျိမတဂၤအကျိချံ မတဂၤအကျိချံနီၤ တဲဝဲဒၣ်န့ၣ် နမၤလီၤတံၢ်တစဲးဖိနီၤ ဒီးအဝဲသ့ၣ်တဖၣ်န့ၣ် ကလဲၤလီၤဆဲးကွၢ်ဝဲဒၣ်န့ၣ်လီၤ လဲၤဘူၣ်အခါလီၤသးလဲၤလူမ့ၢ်ဧါ မ့ၢ်တၢ်ဂ့ၤ လဲၤနအိၣ်တီၢ်ဝဲသ့ လၢတၢ်မၤသးဒ်န့ၣ် အိၣ်တခါစ့ၢ်ကီးန့ၣ်လီၤ. ဒီးအဂၤတမံၤ ဒီပုၢ်ဝဲၢ် ဒီးလၢအဝဲဒၣ် ပကတဲလဲၣ် တၢ်ဒုးန့ၣ်နီၤ ဒ်သိးယတဲန့ၣ်လီၤ အဝဲဒၣ် eco ခိၣ်နၢ်စ့ၢ်ကီးလၢအမ့ၢ်ဝဲဒၣ် in charge သုးခိၣ်ဖးဒိၣ်တဂၤ တဲလီၤဝဲဒၣ်ထီဘိလီၤလၢသါဝဲဒၣ်န့ၣ် Russia န့ၣ် ပမၤဟးဂီၤဘၣ်ဝဲဒၣ် Ukraine အ HIMARS နီၤ ကျိဖးဒိၣ် rocket အပူၤဃုဆူ 12 ဆူလၢအမ့ၢ်ဝဲဒၣ် Germany ဆှၢဟး မ့ၢ် England ဆှၢတရၢန့ၣ်မ့ၢ်နီၤ ခံခိၣ်လံလၢတၢ်ဒုးအပူၤန့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်တခါဟဲတဲဝဲကိးမုၢ်နံၤလီၤ. နာ်က့န့ၣ် မတဂၤမးတ confirm ဝဲဘၣ်နီၤ မ့ၢ်ကနၣ်လၢ Ukraine ပာ်န့ၣ် ဟဲသီၣ်ဒီးနီထံၣ်ဒံးဘၣ် မ့ၢ်လီၤ Russia မၤဟးဂီၤဘၣ်ဝဲဒၣ်န့ၣ် Russia တဟဲ sorry Ukraine တဟဲတဲထီၣ်ဝဲနီတဘျီဘျီဒံးဘၣ်. အဃိန့ၣ် တၢ်ကစီၣ်န့ၣ် confirm ဝဲတသ့ဒံးဘၣ်. တၢ်ကစီၣ်န့ၣ် ဟဲလီၤဝဲထဲလၢ Russia တခီပၤလီၤနီၤ သးမၤဟးဂီၤဝဲဒၣ် Ukraine ကျိဖးဒိၣ် rocket လၢတၢ်ဆှၢန့ၢ်အီၤသ့ၣ်တဖၣ်န့ၣ် ခံခိၣ်န့ၣ်လီၤ. ဘၣ်ဆၣ်သနာ်က့ တၢ်တ confirm လၢထံလီၤဆဲးဘၣ် နာ်က့ ဟဲတဲဝဲကိးမုၢ်နံၤလီၤ. ပကနၣ်ဖဲလဲၣ်ဂၤလၢဖဲလဲၣ်ဂၤလၢ ပတသ့ၣ်ညါဒံးဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီး အဝဲဒၣ်တၢ်ဒုးလိအသးတၢ်နီၤ ဒီပုၢ်ဝဲၢ် ဒ်သိးယတဲန့ၣ်လီၤ ခဲခဲန့ၣ် မ့ၢ်အဝဲဒၣ်လၢ North Korea ဒီး မ့ၢ်ဝဲ sorry South Korea ဒီးအမဲရကၤဒုးလိတၢ်နီၤ အမဲရကၤလဲၤလီၤဒုးလိဒီးတၢ်စ့ၢ်ကီးလၢ Romania, Romania အသုး NATO အသုး အမဲရကၤသုး ဒုးလိတၢ်စ့ၢ်ကီး ဘူးဝဲဒၣ်ဒီးဖဲပီၣ်လဲၣ်သူတကပၤန့ၣ်စ့ၢ်ကီးလၢ တနံၤဒီးတနံၤ ယတၢ်ဂီၤမူအကတၢၢ် တနံၤဒီးတနံၤဒီးသူဝဲဒၣ် helicopter သူဝဲဒၣ်ကျိချံလၢအဆံးဆံးနီၤ မၤလိအသးန့ၣ်လီၤ. တၢ်မၤဒ်အံၤ တၢ်ဒုးလိသးတၢ်ဒ်အံၤန့ၣ် မ့ၢ်ဝဲဒၣ်တၢ်မၤဂၢၢ်မၤကျၢၤထီၣ်ဝဲဒၣ်သုးသ့ၣ်တဖၣ်န့ၣ်နီၤ ကဘၣ်မၤလီၤတံၢ်လီၤဆဲးထီၣ်က့ၤဝဲဒၣ်တစဲးဖိန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ယကက့ၤဒုးနဲၣ်ပၠးက့ၤသုတၢ်ဂီၤမူ အဝဲအံၤတၢ်လီၢ်တတီၤအံၤန့ၣ် မ့ၢ်ဝဲဒၣ်တၢ်လီၢ်ဖဲအဝဲသ့ၣ်တဲသကိးဝဲဒၣ်လၢ town ဖဲလၢအကဲဒၣ် Russia အ town လၢအဖီၣ်န့ၢ်ဝဲဒၣ် Ukraine သုးဒီး ပာ်ဃာ်ဝဲဒၣ်အလီၢ်လၢတၢ်လဲၤခးဟးဂီၤအလီၢ်န့ၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်ချံနီၤ တၢ်လီၢ်တၢ်ကျဲလၢအဝဲဒၣ် မဟါကအုယဲၢ် Russia လီၤဝဲဒၣ် parade လၢပာ်ဖျါဝဲဒၣ်အသုးမုၢ်ဒိၣ်မုၢ်နံၤလၢထံတကပၤန့ၣ်လီၤ. အဝဲအံၤ Putin တဲလီၤတၢ်နီၤ ဒီးအဝဲဒၣ်တၢ်ကစီၣ်အိၣ်တခါ အဝဲ Zelensky တဲလီၤတၢ်စ့ၢ်ကီးနီၤ Zelensky တဂၤ ယကွၢ်အသးပှၢ်ထီၣ်လၢကၠီလံနီၤ မၤဒီးအထံအကီၢ်တၢ်ဒုးတၢ်ယၤတခါအံၤနီၤ လၢခီၣ်ထံးခါဒီးအဒိၣ်မးတၢ်ကစီၣ်ဒီးတဘျီညါ ယကနၣ်ဂၤလူၤခိၣ်ဖိးဆူၣ်ခါဖိးဆူၣ်တချုးလၢၤဘၣ်. အဝဲဒၣ်တၢ်ကစီၣ်န့ၣ်နီၤ အိၣ်တ့ၢ်တခါဒံး ဒီပုၢ်ဝဲၢ်လၢ အဝဲအံၤန့ၣ် မ့ၢ်ဝဲဒၣ်ကျိနီၤ ပခးတၢ်န့ၣ် ခးလီၤသး ပဒိၣ်ခးလီၤသးသးတဆးန့ၣ်ယဲနီၤ နကွၢ်စၢ်ဝဲအံၤ လီၤပျံၤလီၤဖုး ယကသုးန့ၢ်သုဒီး တၢ်ခါအံၤကဲဝဲဒၣ်တၢ်ဂီၤလၢတၢ်ဒုးလိာ်သးတၢ်လၢ Romania NATO ဒီး အမဲရကၤသုးဒုးလိာ်သးတၢ်န့ၣ်လီၤ. နကွၢ်ဖဲနီၣ်တယၢ်န့ၣ် သူဝဲဒၣ် helicopter သ့ၣ်တဖၣ်န့ၣ်နီၤ မၤလိာ်သးတၢ် အဝဲတခါအံၤန့ၣ် မ့ၢ်ဘၣ်ဃးလၢ Russia အဝဲတခါအံၤဒီးပှၤဟဲဖျါထီၣ်နီၤ ခဲခဲအံၤန့ၣ် တသီခံသီန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢတၢ်လီၢ်လၢ Russia မၤန့ၢ်ဝဲဒၣ် Ukraine အဝ့ၢ် Kherson သ့ၣ်တဖၣ် ဝ့ၢ်တဘျုးဖျၢၣ်မ့ၢ်နီၤ မုၢ်ထီၣ်တခီပၤန့ၣ် ဒ်သိးပတဲတၢ်တကဝီၤလၢယတဲညီနုၢ်ပၠးခိၣ်အရၢန့ၣ်မ့ၢ်နီၤ ဖဲဖဲန့ၣ်န့ၣ် ဒ်သိးယတဲပှၤရၢန့ၣ် အါဝဲဒၣ်လၢပှၤ Russia အသွံၣ် နာ်က့န့ၣ် အိၣ်လၢ Ukraine ကီၢ်ပူၤအဃိသတးန့ၣ် ဘၣ်သးကဲထီၣ်ဝဲဒၣ် Russia အသုးန့ၣ် sorry ထံဖိကီၢ်ဖိန့ၣ် ဖးယံာ်လံနီၤ ဒီးလၢတၢ်စဲအဃိန့ၣ် Putin န့ၣ် ဟံးဝဲဒၣ် reason လၢတၢ်လဲၤမၤပူၤဖျဲးဝဲဒၣ်သးပှၤကလုာ် တၢ်လဲၤမၤထူၣ်ဖျဲးဝဲဒၣ်ပှၤကလုာ်ယါ ဒီးခဲခဲအံၤန့ၣ် အဝဲဒၣ် application လၢတၢ်လီၢ်ဖဲန့ၣ် ပှၤတီၣ်ထီၣ်ဝဲဒၣ်လၢ ကကဲထီၣ်က့ၤဝဲဒၣ်လၢ Russia အ citizen ဒီးပှၤကဟ့ၣ်အဝဲဒၣ် passport န့ၣ်နီၤ ပှၤဟ့ၣ်လီၤအီၤ အဝဲသ့ၣ်န့ၣ် အိၣ်ဝဲဒၣ်2300ဘျဲၣ်လံနီၤ ပှၤလၢအဒိးန့ၢ်ဘၣ်ဒၣ် Russia အ passport နီၤ အ citizen ကဲထီၣ်က့ၤလံမ့ၢ်နီၤ အိၣ်ဝဲဒၣ် sorry 2300လံနီၤ ဒီးလၢ application လၢတၢ်တီၣ်ထီၣ်အဖၢမုၢ် အိၣ်ဝဲဒၣ်လၢတၢ် review အီၤခဲခဲန့ၣ် အိၣ်ဝဲဒၣ် တကလးတကထိဘျဲၣ်လံစ့ၢ်ကီးန့ၣ်လီၤ. လၢ on the way လီၤနီၤ တၢ်တဟ့ၣ်လီၤဒံးဘၣ် တၢ်တ issue လီၤဝဲဒၣ်လၢ passport ဒံးဘၣ် နာ်က့ on the way လၢတီၣ်ထီၣ်လံန့ၣ် အန့ၣ်ပှၤတရၢန့ၣ် မ့ၢ်ဝဲဒၣ်တဘျီအခါန့ၣ် အိၣ်ဝဲဒၣ်လၢ Ukraine အကီၢ်ပူၤခဲခဲအံၤမ့ၢ်နီၤ ဒီးဘၣ်ဖးယံာ်လံ အဲၣ်ဒိးကဲထီၣ် Russia citizen န့ၣ် ဒီးတဘျီညါကဲထီၣ်ဘၣ်ဝဲလံ ဒီးပှၤကညီသ့ၣ်တဖၣ်န့ၣ် line လီၤအသးကိးမုၢ်နံၤန့ၣ်လၢကလဲၤဒုးကဲထီၣ်က့ၤအသးလၢ Russia န့ၣ်လီၤ. ဒီးလီၤသးဆါဒိၣ်မး ဒီးလၢ Russia အကီၢ်တခီပၤဃီဒ်န့ၣ် တူၢ်လိာ်ဝဲဒၣ်ပှၤလၢကဟဲဝဲနုာ်လၢအကီၢ်ပူၤန့ၣ် ပှၤတရၢန့ၣ် ကဟဲဝဲနုာ်လၢကီၢ်ပူၤန့ၣ် တနံၤန့ၣ် တၢ်လီၢ်န့ၣ်အိၣ်ဝဲဒၣ်11တီၤ ဖဲ Russia အကီၢ်ဆၢဖဲန့ၣ်န့ၣ် ဒီးတူၢ်လိာ်ဝဲဒၣ်တနံၤန့ၣ် တၢ်လီၢ်တတီၤန့ၣ် အဂၤ300 အဂၤ300 လၢကတူၢ်လိာ်ဝဲဒၣ် Ukrainian လၢကဟဲက့ၤကဲထီၣ်တူၢ်လိာ်သးလၢ Russia န့ၣ်လီၤ. အဃိန့ၣ်န့ၣ်ဒီး အမဲရကၤထံၣ်ဝဲဒၣ်တၢ်ဂ့ၢ်တခါအံၤတကြၢးတဘၣ်ဘၣ်, တမ့ၢ်လၢအဘၣ်တၢ်သိၣ်တၢ်သီဘၣ်, နာ်က့နမၤသ့ဧါ, နမၤတသ့နီတမံၤဘၣ်နီၤ, ပမၤတသ့ဘၣ်နီၤ. ဒီးလၢတၢ်ကဲန့ၣ်အဃိန့ၣ် Zelenskyy န့ၣ် အသးတမံဘၣ် Ukraine ကီၢ်ခိၣ်န့ၣ်နီၤ အဝဲဒၣ်တယံာ်ဘၣ်စ့ၢ်ကီးန့ၣ်နီၤ Russia န့ၣ် ခဲခဲန့ၣ် အဝဲန့ၣ်ဒုးကဲထီၣ်ဝဲဒၣ်အထံဖိကီၢ်ဖိဒ်လီၤနီၤ လၢအဟီၣ်ခိၣ်ဂီၤန့ၣ် ကဒုးကဲထီၣ်က့ၤဝဲဒၣ်လၢ Russia အဟီၣ်ခိၣ်ဂီၤအဂီၢ်န့ၣ် ကဘၣ်ဃ့န့ၢ်ဝဲဒၣ်လၢပှၤထံဖိကီၢ်ဖိတၢ်ဖဲန့ၣ်တရၢန့ၣ် တၢ်ဘၣ်သးစ့ၢ်ကီးန့ၣ်လီၤ. ကတဲလီၤဝဲ ဘၣ်ထံဖိကီၢ်ဖိကညိၣ်ထီၣ်စု မ့ၢ်အိၣ်မျးကယၤဆံးအါဆံးအါမ့ၢ်ဧါ, မျးကယၤမ့ၢ်အါတနၢၤလီၤမ့ၢ်ဧါ, နဟီၣ်ခိၣ်ဂီၤလၢနအိၣ် Kherson နီၤ မုၢ်ထီၣ် Ukraine မုၢ်ထီၣ်ခဲခဲလၢ Russia ထီၣ်န့ၢ်ဝဲတရၢန့ၣ် သုအဲၣ်ဒိးကဲထီၣ်က့ၤဝဲဒၣ်လၢ Russia အဟီၣ်ခိၣ်ဂီၤအပူၤဧါနီၤ, တမ့ၢ်ဝဲဒၣ် Ukraine န့ၣ် အတၢ်လၢၤဘၣ်. သုမ့ၢ်ဘၣ်သးသပှၢ်ကတၢၢ်န့ၣ် ညိၣ်ထီၣ်စုနီၤ, အဃိန့ၣ် ပှၤညိၣ်ထီၣ်စုမ့ၢ်အါန့ၢ်ဒံးလၢပှၤတညိၣ်ထီၣ်စုန့ၣ် အဝဲနၢၤလီၤနီၤ. အဃိန့ၣ် ဟီၣ်ခိၣ်ဂီၤသ့ၣ်တဖၣ်န့ၣ် ကက့ၤကဲထီၣ်က့ၤဝဲဒၣ်လၢ Russia အဟီၣ်ခိၣ်ဂီၤလီၤနီၤ, တအိၣ်ဝဲဒၣ်လၢ Ukraine အဟီၣ်ခိၣ်ဂီၤပူၤလၢၤဘၣ်, ကအိၣ်ဝဲဒၣ်လၢ Russia အဟီၣ်ခိၣ်ဂီၤပူၤလီၤ. အဃိသတးန့ၣ်နီၤ ဖဲန့ၣ် Zelenskyy အသးတမံဘၣ်, နသးမံဝဲလဲၣ် နကိးပှၤလဲၤမၤမ့ၢ်ဧါ, နသးတမံဘၣ် နထုတနၢၤယံၤဘၣ်, နကျိတအိၣ်တၢ်တအိၣ်လၢနီၤ ပှၤတၢ်အိၣ်ဒီဒူၣ်နီၤ. မ့မ့ၢ်လၢ Russia တခီဟီဒုခဲခဲန့ၣ် တၢ်ဒုးန့ၣ် အဝဲသ့ၣ်ဆီတလဲဝဲဒၣ်တစဲးဖိဒီး ဘၣ်မနုၤဃိလၢတၢ်လါအါလံမ့ၢ်ဧါ, ခဲခဲန့ၣ် အဝဲဒၣ်ဒ်သိးပတဲန့ၣ် တၢ်လၢတချုးလၢနကသူလၢကျိဖးဒိၣ်ဘၣ် နကစးထီၣ်လၢ အဝဲဒၣ်လ့ကွၢ်ဟီ နကစးထီၣ်လၢချံၣ်ဧါ နကစးထီၣ်လၢကျိအလဲၤတဆီဆီမ့ၢ်ဧါ, ခဲခဲန့ၣ် ဘၣ်ဒီးမၤဝဲတၢ်န့ၣ် တၢ်ယံာ်လၢတၢ်နၢၤလီၤ ခဲခဲန့ၣ် Russia န့ၣ် ဆှၢဃီၤစ့ၢ်ကီးဝဲဒၣ်တၢ်အါသီဘၣ်န့ၣ် တၢ်လီၢ်လၢတၢ်ဒုးအိၣ်အလီၢ်န့ၣ် ကဆှၢဃီၤကဒီးဝဲဒၣ်အကျိဖးဒိၣ်မုၢ်ကိးဖဲယကိးမုၢ်ကိး Zircon အဝဲဒၣ် hypersonic အချ့ဝဲဒၣ်ခွံစးန့ၣ် ကဆှၢဃီၤပာ်ဝဲဒၣ်စ့ၢ်ကီးဖဲတၢ်ဒုးအလီၢ်နီၤ, မ့ၢ်လိၣ်သူန့ၣ်ခးလီၤဟီန့ၣ် ကမၤဆူၣ်ထီၣ်ဝဲ မၤထီထီၣ်ပတီၢ်ဒီးဆှၢထီၣ်ဝဲဒၣ်သုးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီး Zelenskyy န့ၣ် အသးတမုာ်ဘၣ်လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ, တၢ်လီၢ်သ့ၣ်တဖၣ်န့ၣ်ဒီး နထီၣ်န့ၢ်လံနီၤ, ဒီး Ukraine ကက့ၤထီၣ်ဝဲဒီး ထီၣ်ဝဲတန့ၢ်လၢၤနီတဘျီဘၣ် လၢနီၤ ပှၤဆီတလဲနထံဖိကီၢ်ဖိလံ, တယံာ်ဘၣ်ဒီး ပှၤကမၤလီၤမၢ်နဟီၣ်ခိၣ်ဂီၤဒီး ကကဲထီၣ် Russia အဟီၣ်ခိၣ်ဂီၤလီၤ. လၢအဃိန့ၣ်နီၤ အဝဲ Zelenskyy အသးတမံဝဲဒၣ်လၢ ပကက့ၤထီၣ်ကဒါက့ၤတၢ်လီၢ်သ့ၣ်တဖၣ်န့ၣ်လီၤ, ကက့ၤထီၣ်လီၤ. အဃိန့ၣ် အိၣ်ခိးဝဲဒၣ်တၢ်စုတီၢ်ဝဲတၢ်လီၢ်ခံန့ၣ်ကဟဲ, ဃၢသ့ၣ်တဖၣ်န့ၣ်ဒီးဟဲဒီး ပှၤဆှၢန့ၢ်ဒူၣ်ဒီးဖီၣ်ဝဲတဘၣ်မ့ၢ်ဧါ, ဟးဂူာ်ဟးဂီၤဘၣ်က့ၤဆှၢပှဲၤက့ၤ, အတၢ် delay န့ၣ် reason အိၣ်အမျိုးမျိုးက့နီၤ လၢတၢ်ဂ့ၢ်တၢ်ကပၤဖီခိၣ်န့ၣ် မၤတဘၣ်ဘၣ်နီၤ. ဒီပုၢ်ဝဲၢ်လၢတၢ်ဂ့ၢ်ကဲန့ၣ်အဃိန့ၣ် မ့ၢ်ဆိကမိၣ်ဒီးလီၤသးတမုာ်ယံၤဘၣ်နီၤ, မ့ၢ်ဆိကမိၣ်ဒီးလီၤသးတမုာ်န့ၣ်က့ဒီး Putin ဒီး reason အိၣ်လၢတဘျီခါဒီး အဝဲဒၣ် Ukraine မ့ၢ်ပှၤလီၤမ့ၢ်ဧါ, မ့ၢ်ပထံပကီၢ်လီၤဒီး လီၤဖးသဲၣ်ဖးလၢ Soviet ဝံၤလီၢ်ခံဒီး ကဲထီၣ်က့ၤ democracy တစဲးဘၣ်, တယံာ်ဘၣ်ဒီးကဲထီၣ် NATO ယတစဲးဘၣ်အဃိန့ၣ် ဟံးက့ၤဝဲတက့တက့ဒီးကဒုးကဲထီၣ်က့ၤဝဲလၢဟီၣ်ခိၣ်ဂီၤန့ၣ်လီၤ. Zelenskyy အသးတမုာ်ဘၣ်, အမဲရကၤအသးတမုာ်ဘၣ်နီၤ, အဝဲထံၣ်ဝဲဒၣ်တကြၢးတဂ့ၤဘၣ် နာ်က့နမၤသ့ နမၤတသ့ဘၣ်နီၤ, နဘၣ်ကွၢ်ကၠိဒီးယဲန့ၣ်လီၤ နာ်က့ဒီး ကမၤဝဲတမံၤမံၤအသ့ၣ်ဆူမဲာ်ညါနီၤ, တပျးအမဲရကၤတပျးလီၤအကွဲးဒံးဘၣ် ဆိကမိၣ်နီၤ, မ့ၢ်ပျးလီၤဝဲဒီးနကွၢ်တဘူၣ်ယံၤဘၣ်နီၤ, ဒီးအဝဲဒၣ် တဲလဲၤတဲက့ၤန့ၣ်ဒီပုၢ်ဝဲၢ် ယကနဲၣ်ပျးသုလၢ ခဲခဲအံၤန့ၣ်လၢသုးနီၤ လၢသုးတခီပၤန့ၣ် အဝဲဒၣ်သုးထံလၢထံတခီပၤန့ၣ် ပကနဲၣ်ပျးသု ခဲခဲန့ၣ် ကီၢ်အိၣ်ဝဲဒၣ်သၢဘ့ၣ်လၢ top လၢအဝဲဒၣ် အတၢ်အါကတၢၢ်မ့ၢ်နီၤ ဒီပုၢ်ဝဲၢ်, အတၢ်အါကတၢၢ်န့ၣ် အိၣ်ဝဲဒၣ်မနုၤလဲၣ် သုကွၢ်ဝဲဒၣ်ဖဲအံၤနီၤ သုကွၢ်အမဲရကၤအိၣ်လၢတၢ်ဖီလာ်န့ၣ် ကၠံနီၤ အကဲဝဲဒၣ်တရူး China န့ၣ်နီၤ, အဝဲဒၣ်ကဘီထံဒုးသုးန့ၣ်နီၤ တမ့ၢ်လၢကဘီထံလာ်ဘၣ် ကဘီလၢဟးလၢတၢ်ဖျိခိၣ်ကဘီထံဒုးတၢ်တရၢန့ၣ်မ့ၢ်နီၤ, အိၣ်ဝဲဒၣ် 771 ဘ့ၣ်, မ့ၢ် Russia န့ၣ် အိၣ်ယၤ 605 ဘ့ၣ်, မ့မ့ၢ်လၢအမဲရကၤန့ၣ် အိၣ်ဝဲဒၣ် 484 ဘ့ၣ်နီၤ ကဘီထံဒုးသုးနီၤ အဝဲန့ၣ်အတၢ်နီၤ အဃိန့ၣ် တရူးန့ၣ် အါကတၢၢ်လီၤခံန့ၣ် ကဲဝဲဒၣ် Russia, အဃိန့ၣ်န့ၣ် အဝဲဒၣ်အမဲရကၤန့ၣ် 484 အမဲရကၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢခဲခဲန့ၣ် အပၢဝဲဒၣ်ဟီၣ်ခိၣ်အဒိၣ်ကတၢၢ်, စိကမီၤဒိၣ်ကတၢၢ်ဘၣ်ဆၣ်သနာ်က့န့ၣ် အမၤဝဲဒၣ်န့ၣ် အိၣ်လၢပှၤလီၢ်ခံတစဲးတစဲးလံနီၤ အဃိန့ၣ် danger ဒိၣ်မး ဒီပုၢ်ဝဲၢ်, ကဘၣ်မၤဂ့ၤထီၣ်ဝဲဖးရးနီၤ ဒ်သိးလၢနကဟံးဃာ်ဝဲဒၣ်နတၢ်စိတၢ်ကမီၤ နခံဆ့ၣ်နီၤတဖျၢၣ်န့ၣ် မ့ၢ်မၤအဂီၢ်ဒီး နဘၣ်မၤစၢၤနၤက့နီၤ အဝဲဒၣ်ယဆိကမိၣ်မ့ၢ်နီၤ ပှၤဂၤန့ၣ်ဆိကမိၣ်ယဲလီၤ တမ့ၢ်လၢပဆိကမိၣ်ဆံးဘၣ်မ့ၢ်နီၤ နအဲၣ်ဒိး နတၢ်မ့ၢ်စှၤနၤ ပှၤကွၢ်ကၠိနၤဒီး ပှၤတပျံၤနၤဘၣ်နီၤ ပှၤဃ့စ့ခီနၤ ပှၤဃ့ဘူၣ်နၤအဃိန့ၣ်ဒီး အဝဲဒၣ် ဝဲပတဲလိၤလီၤ communist ပအိၣ်တမုာ်ဘၣ်နီၤ ဘၣ်ဆၣ်သနာ်က့န့ၣ် နကွၢ်လၢပှၤထံဖိကီၢ်ဖိလၢအအိၣ်ဝဲဒၣ်ဖဲ Ukraine မုၢ်ထီၣ်လၢအတဲလီၤသးလၢသးကဲဝဲဒၣ် Russia သးအဲၣ်ဒိးဘၣ်သး Russia တရၢန့ၣ်နီၤ မတၤလၢ democracy ဒီးကမုာ်ဒိၣ်ထီၣ်ဃီသး နအိၣ်ကီးဒီးနတၢ်ခွဲးတၢ်ယာ်မနုၤမတၤနီၤ သဘျ့ အတၢ်မ့ၢ်အိၣ်ကဲသးလၢ Russia လီၤအဃိန့ၣ် တၢ်ဟးန့ၣ် အကဲဝဲဒၣ် mindset လၢ တၢ်ဟဲလီၤစၢၤလၢအကဲဝဲဒၣ်အသွံၣ်အီၤကဲ Russia အဃိန့ၣ် ကဲဝဲဒၣ်စ့ၢ်ကီးန့ၣ်လီၤနီၤ မၤတဘၣ်ဘၣ်တၢ်ခါန့ၣ် တၢ်ကီတၢ်ခဲနီၤ ဒီပုၢ်ဝဲၢ်နီၤ အဃိသတးန့ၣ် တနံၤညါအံၤန့ၣ်နီၤ တၢ်ကစီၣ်န့ၣ် ဟဲတဲဘၣ်ပှၤဒ်န့ၣ် အိၣ်တ့ၢ်တခါဒ်လၢအမ့ၢ်ဝဲဒၣ် Nancy Pelosi နီၤ ဒီပုၢ်ဝဲၢ် အဝဲဒၣ်မုၢ်ဂၤတဂၤဃီဖဲယတဲမဟါ အဝဲဒၣ် မ့ၢ်ဝဲဒၣ်ပှၤခိၣ်ဒိၣ်ကတၢၢ်ခံဂၤတဂၤနီၤ အိၣ်ဝဲဒၣ်မ့ၢ်တဲဒီး Joe Biden အဖီလာ်တဂၤလီၤမ့ၢ်နီၤ လၢအမဲရကၤန့ၣ် ကလဲၤလီၤအိၣ်သကိးဝဲဒၣ်လၢ အဝဲဒၣ် Indo-Pacific နီၤ လၢပသ့ၣ်ညါဝဲဒၣ် Singapore, Malaysia, Japan ဒီး South Korea နီၤ ကလဲၤဝဲ ဒီးမ့ၢ်ဘၣ်ဃးလၢ Taiwan ဘ့ၣ်န့ၣ် တကိးထီၣ်ဝဲမံၤဘၣ်. ဘၣ်မနုၤဃိလဲၣ် တရူးန့ၣ် ဟ့ၣ်ပလီၢ်ဝဲဒၣ်အမဲရကၤလံနီၤ. နမ့ၢ်လဲၤမၤဘူးဝဲဒၣ် Taiwan န့ၣ် လီၤဂာ်ဒ်သိးနလဲၤဂ့ၤလၢကွဲးန့ၣ် မ့ၣ်အူလီၤနီၤ. မ့ၣ်အူကလဲၤနၤ မ့ၣ်အူကအူကဲထီၣ်ဘၣ်နခံနီၤ. အဃိသတးန့ၣ်ဒီး တၢ်တခါနီၤန့ၣ် ဟီၣ်ခိၣ်ဒီတဖျၢၣ်ကွၢ်ကၠူၣ်ဝဲဒၣ်ခဲခဲန့ၣ်နီၤ Nancy Pelosi န့ၣ်လဲၤလံနီၤ လဲၤအိၣ်သကိးဝဲဒၣ်ကီၢ်တဘ့ၣ်တဘ့ၣ်နီၤ လဲၤဝဲဒၣ် Singapore, Malaysia အဝဲဒၣ်ဒီး Japan ဒီး South Korea အိၣ်တ့ၢ် Taiwan တဘ့ၣ်န့ၣ် အတအိၣ်ဝဲဒၣ်လၢပှၤမံၤအကျါဘၣ်. ဘၣ်ဆၣ်န့ၣ် မ့ၢ်အကလဲၤတလဲၤန့ၣ် ခဲခဲန့ၣ် ပှၤအိၣ်ခိးကွၢ်ကၠူၣ်ဝဲဒၣ်န့ၣ်လီၤ. မ့ၢ်လဲၤန့ၣ် ဒ်သိးနလဲၤလၢကွဲးဒီးမ့ၣ်အူလီၤ မ့ၣ်အူကကဲထီၣ်ဘၣ်နၤန့ၣ်လီၤ. အဃိန့ၣ် danger စ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤတၢ်ကစီၣ်န့ၣ် ပတဲဘၣ်န့ၣ်လီၤပသး ပာ်စၢၤပှဲၤပှဲၤအံၤနီၤ ဒီပုၢ်ဝဲၢ်နီၤ ပကထံၣ်လိာ်ကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update အသးန့ၣ်လီၤ. အဝဲဒၣ်ပစံးဘျုးဝဲဒၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ် တနံၤညါအံၤတဲဒၣ်ထီတစဲးအိၣ် 25 မံးနံး 26 မံးနံးညါ ဒ်လဲၣ်ဂ့ၤဒီးစံးဘျုးလၢသုဒိကနၣ်တၢ် ဒီးပကထံၣ်လိာ်ကသးနီၤ မ်သုကအိၣ်ဆူၣ်အိၣ်ချ့ကိးဂၤဒဲး ဟါလၢဂ့ၤနၤလၢဂ့ၤ တၢ်